တနံၤညါအံၤဒိၣ်ဖုဂၤ မ့ၢ်လဲၤဟးလၢအိၣ် တဲဝဲဒ်ဖိဃးလၢကၠီ ပှၤအိၣ်လၢဟံၣ်တဂၤလီၤ. တၢ်ဃိသတးယကဘၣ်လဲၤဟးလၢအိၣ်ကၠိဝဲ. ဝဲဖိခွါဧၢ, ဖိခွါ, အိၣ်ပၢ်, မ့ၢ်ပၢ်, ဘၣ်လီၤပၢ်. ယဲနနီၢ်ဒီးနမိၢ်အမၤမနုၤလဲၣ်. တၢ်မၤနီၣ်မံၤအိၣ်ဖဲဟံၣ်လီၢ်ခံန့ၣ်. ယဲပၢ်ကဟးကၠိနမ့ၢ်ပျးပၢ်ခံယၤ. လဲၤဝဲယၤ. မ့မ့ၢ်လဲၤလဲၤဟီ. ပၢ်ခံနအိၣ်ဖဲန့ၣ်ဝဲဒၣ်နီၤ. မ့ၢ်. ယတိၢ်ပၢ်လံနီၤပှၢ်. ဝဲ, မၤ နီၣ်မ့ၢ်ဝဲလဲၣ်, ထါလဲၣ်. တဲ, အိၣ်နီၢ်ဘၣ်ဒီး, အိၣ်နီၢ်ဘၣ်ဒီး, အလဲၤပလီၢ်နဖိယုၢ်, ဟးလိာ်ကွဲယၤဝဲ, ဖိခွါ, ဘၣ်လီၤပၢ်, ဘၣ်လံဘၣ်လီၢ်တဂ့ၤဖိခွါ, ဖိဒံဖိသၣ်န့ၣ် နထီၣ်ပှၤသးပှၢ်ဟံၣ်ပူၤန့ၣ်, တလိၣ်ဘၣ်အီၣ်ဆိဒၣ်ပှၤသးပှၢ်မဲာ်ညါ, ပှၤသးပှၢ်အီၣ်ဝံၤမးအီၣ်, အဟူဧါ. ပှၤသးပှၢ်အီၣ်န့ၣ်ဝံၤလီၤ ဖိသၣ်အီၣ်န့ၣ်လီၤယၤ. ပှၤသးပှၢ်အီၣ်မ့ၢ်လီၤန့ၣ် ဖိသၣ်အီၣ်န့ၣ်လီၤ, အီၣ်ဆိဒၣ်လၢပှၤသးပှၢ်မဲာ်ညါမဲာ်ညါန့ၣ်, တဂ့ၤဘၣ်နဝဲနီၤ, သူၣ်နီၣ်ဃာ်နီၤ. နနဲနဖိယုၢ်ဟးအါလဲၣ်လဲၣ်ဒိၣ်. ယတသ့ၣ်ညါယဲၢ်ဘၣ်, တနံၤညါအံၤ မ့ၢ်အတဲဝဲ, ဒီးမုၢ်နံၤလဲၣ် တအဲၣ်မုၢ်နံၤလဲၣ်, ပဆိကမိၣ်န့ၢ်အီၤ ယဘၣ်ယဲၢ်ဘၣ်ယဲၢ်, ဟးလီၤမၢ်ကၠီ. အဟီ, ဒိၣ်ဖု, ဘိဆိကမိၣ်န့ၢ်န့ၣ် တဲတအဲၣ်မုၢ်နံၤဧါ. ယတသ့ၣ်ညါယဲၢ်ဘၣ်, ဘၣ်ယၤသုတဲဝဲသီၣ်ကကန့ၣ်ယၤ. ပပၢ်ဖံးဘၣ်ဝဲလံ ယဲလံယဲန့ၣ် တအဲၣ်မုၢ်နံၤအီၤမ့ၢ်ယၤ, ယနၢ်ဟူ. ဖံးဖိယဆဲလံယဲတအဲၣ်မုၢ်နံၤ. ယတဲနၤဖိခွါ ဟးတဲဆိဝဲဒၣ်ပှၤသးပှၢ်မ့ၢ်တဲန့ၣ်န့ၣ်, နန့ၣ်နသ့န့ၢ်ပှၤသးပှၢ်တဂ့ၤနဟူဧါနီၤ. လၢနတံၤတဲဝဲန့ၣ်အီၤ, ဘိဆိကမိၣ်န့ၢ်န့ၣ်, ဘၣ်တအဲၣ်မုၢ်နံၤအီၤ မ့ၢ်လၢဖံးဖိဝဲယဆဲလံယဲၢ်ဒီးကဲလီၤ မနုၤလီၤ, ဖံးဖိယဆံလွံၢ်သီမနုၤလီၤ, နတဲန့ၣ်တဘၣ်ဘၣ်ဘၣ်ဒီး. အၢ ဒီးဒိၣ်ဖုမ့ၢ်လဲၣ်, ယကၠိသးတၢ်လၢပှၤတဲဒၣ်ဖံးဖိဝဲအံၤန့ၣ်, မ့ၢ်ဟးလီၤမုၢ်နံၤန့ၣ်. အၢ ဒီးဒိၣ်ဖုဖိသၣ်မံအကျါကျါဘၣ်, ဖဲအထးခိၣ်လၢဖးန့ၣ်တဲဝဲန့ၣ်, မ့ၢ်လၢ ဒိၣ်ဖု, လၢယကိးနၤအံၤန့ၣ် ပကတဲလၢတၢ်ဖံးတၢ်မၤဂ့ၢ်ဟါနီၤ, အမ့ၢ်အခဲကီန့ၣ် မ့ၢ်နကချုးယၤ. ခဲကီ, ယချုးခဲကီဒံး. ဘၣ်ဘူးနမ့ၢ်ချုးအဝဲဒၣ် သ့ၣ်ခိၣ်တဂၤဟဲမၢလၢတီၢ်န့ၣ်သ့ၣ်ဒီး, လၢတီၢ်သ့ၣ်ယၤ. လၢအဝဲဒၣ်ကိးဝဲဒၣ် ငါးကြကွေ့, ငါးကြကွေ့, လၢပှၢ်ပူၤ ပှၢ်မုၢ်ဒိၣ်န့ၣ်, အဝဲဟဲတဲယၤမုၢ်ကီၢ်လဲၣ်. နမ့ၢ်ကန့ၣ်, ခဲဂီၤမးမ့ၢ်ယၤ, ခဲဂီၤမး, မ့ၢ်ကန့ၣ် ကန့ၣ်နီၤဒိၣ်ဖုနီၤ, ဝဲတလီၤဒိၣ်ဖုနီၤ, ဝဲတလီၤ ဝဲတလီၤ, ယၤဖိခွါ, တိၢ်နီၣ်ဃာ်တၢ်နီၤ. ပၢ်ပၢ်, ဖံးဖိဝဲယဆဲလံယဲၢ်ဒီး တအဲၣ်မုၢ်နံၤအီၤမ့ၢ်ယၤ. တအဲၣ်မုၢ်နံၤအီၤကဲလဲၣ်. တၢ်လၢဖံးဖိဝဲယဆဲလံယဲၢ်န့ၣ်, ပကၠိမုၢ်နံၤအီၤ ပကၠိဖျဲၣ်မုၢ်နံၤအီၤ, နပှၤသးပှၢ်န့ၣ် ပှၤဒိၣ်ဝဲလၢနမဲာ်ညါ ဒိၣ်ဝဲလၢပှၤလီၢ်ခံ ပှၤမ့ၢ်တဲန့ၣ် ကနၣ်, နဟူသ့န့ၢ်ဝဲတဂ့ၤနီၤ. မ့ၢ်. ပၢ်ဖါဒ့ နတၢ်လဲၤဖဲလဲၣ်. ယလဲၤနီၣ်လိၣ်ဝဲလဲၣ်, ယကဲလၢပှၤဟံၣ်ယၤကၠီဒိၣ်. မ့ၢ်မ့ၢ်ဝဲ, ဖံးဖိခွါနကၠီဝဲ နကၠီဝဲ မ့ၢ်နီၤ, လၢဖံးဖိဆဲလံယဲၢ်န့ၣ်, ပကၠိအိၣ်ဖျဲၣ်မုၢ်နံၤမ့ၢ် တအဲၣ်မုၢ်နံၤနကၠီဝဲဒံး. တံတံဖံးဖိဝဲယဆဲလံယဲၢ်န့ၣ် တအဲၣ်မုၢ်နံၤမ့ၢ်ပဆိမုၢ်နံၤလဲၣ်. ဖံးဖိဝဲဆဲလံယဲၢ်ဒီး တအဲၣ်မုၢ်နံၤယၤဖါဒ့. တအဲၣ်မုၢ်နံၤမ့ၢ်ဘၣ်ဖါဒ့, ပဆိမုၢ်နံၤဧါ. တအဲၣ်မုၢ်နံၤဧါ ကၠီ ဖံးဖိဆဲလံယဲၢ်န့ၣ်, ပဆိမုၢ်နံၤန့ၣ် ဖံးဖိဆဲသုးယဲၢ်ဟီ. အီ မ့ၢ်ဧါဖါဒ့, တၢ်ယံၤဘၣ်, ဘၣ်ဆဲးတၢ်ယုၢ်န့ၣ်. တၢ်ယုၢ်လံ, ဝဲတံၤတံၤလံ. မ့ၢ်နဘၣ်တဲယဲန့ၣ်ဘၣ်နၢ်ဟူဧါ, ပတသ့ၣ်ညါဘၣ်သ့ၣ်တၢ်လီၤ, တမ့ၢ်လၢပတကျၢၤဘၣ် မ့ၢ်ပတသ့ၣ်ညါဘၣ်သ့ၣ်တၢ်လီၤ, ဖါတံၢ်လဲၤလီၤနီၤ. မ့မ့ၢ်ကၠီ ဒ်ယဲလီၤ. အၢ ပၢ် မ့ၢ်အလဲၤဖဲလဲၣ်, ကွၢ်သးလၢဖါတံၢ်ခံဂၤ ကဃ့ဝဲစံၣ်ဒီး မ့ၢ်ဃ့ထီၣ်စံၣ်န့ၣ် တဲဝဲစံၣ်အိၣ်နီတဘျီဘၣ်. တနံၤညါခဲ တၢ်အ့ၣ်မုၢ်နံၤတုၤလံဒီး ကလဲၤဟးဒီး ကလဲၤဟးဒီးဖိသၣ်ခွါတအိၣ်, ကဟးလၢသမူသကိးဒီးစံၣ်တအိၣ်ဘၣ်. လၢစံၣ်ကအိၣ်အဂီၢ်န့ၣ် ဘၣ်မၤဒ်လဲၣ်. အီ ယမၤဘၣ်လံ, ဘၣ်လဲၤဃ့စံၣ်လၢယမိၢ်အိၣ်, ကလဲၤစိာ်ယမိၢ်အိၣ်လံ. မိၢ်, မိၢ်, ဘၣ်လီၤမးလီၤ. အံၤမိၢ်, ယလိၣ်ဘၣ်စံၣ်, ယလိၣ်ဘၣ်စံၣ်န့ၣ် အတအါအံၤဘၣ် ယလိၣ်ဘၣ်ယဲၢ်မၢလဲၣ်. ဒီး ယဲၢ်မၢန့ၣ်မ့ၢ်မ့ၢ်ဒီး မိၢ်နၤသ့ၣ်မိၢ်စ့တအိၣ်လၢၤယဲၢ်ဘၣ်, မိၢ်စ့အိၣ်တ့ၢ်ယဲၢ်မၢယဲၢ်ဒီး မ့ၢ်ဟ့ၣ်နၤဘျီကၠီဒီး. အၢ မိၢ်, နတၢ်ယဲၢ်မၢန့ၣ် ဟ့ၣ်လီၤလၢယၤ. ဒီးဖဲဒုးနၤနကမၤလဲၣ် မိၢ်ဒီးယဲၢ်မၢဒီး. မၤလီၤလံ. မၤလီၤ. အိၣ်ခိးယဝဲနပၢ်ဒ်, နပၢ်တဂၤ, တဂီၤညါခဲမ့ၢ်အလဲၤယဲၢ်လံ. အၢ မိၢ်, ယဆိကမိၣ်ယပၢ်ဒီးစူၤထီၣ်လၢနဟဲက့ၤလံက့. တနံၤညါကလီၤဒုးခံဂၤ, လီၤဃးလၢသုအိၣ်ခိးယခိၣ်လဲၣ်. ပအိၣ်ခိးနၤဒီးပၢ်, ဒီးပအိၣ်ခိးနၤလဲၣ်တနီၤဘၣ်. လၢမံၤမံၤဧါ. လၢဝဲ. ဘၣ်လီၤ. အီ ပၢ်ထံၣ်လီၤဒ့ၣ်. ဒီးသုမၤတဖျီၣ်ဘၣ်လီၤ. ထံၣ်လီၤမၤနုၤလဲၣ်. ပၢ်, တနံၤညါနခဲအံၤ နတမုၢ်နံၤလဲၣ်န့ၣ် နသ့ၣ်ညါ. အီ, ပၢ်သ့ၣ်ညါဝဲမ့ၢ်ကအုဘၣ်ယၤ, ယဲ ဖါတံၢ်ဂၤန့ၣ်တဲဝဲ, February 14 သီန့ၣ် မနုၤလဲၣ်, အဝဲမနုၤဒုးမုၢ်နံၤလဲၣ်, တနီၣ်ဘၣ်လၢၤဒီး. အအံၤ, February 14 သီန့ၣ် နကဲလၢတၢ်ပၢ်လံ နတသ့ၣ်ညါဒံးဧါ. တၢ်အဲၣ်မုၢ်နံၤမး. တၢ်အဲၣ်မုၢ်နံၤဧါ. အၢ ပၢ်, တၢ်အဲၣ်မုၢ်နံၤန့ၣ် မုၢ်နံၤဒိၣ်မုၢ်နံၤထီမး. မုၢ်နံၤဒိၣ်မုၢ်နံၤထီဒီး အဘၣ်ဆၢဒီးပၢ်အံၤဧါ. ဘၣ်ဆၢဝဲယၤ. ဘၣ်ဆၢယဲလီၤ. ယဲ, အဘၣ်ဆၢဝဲယၤ, တၢ်လၢမုၢ်နံၤတနံၤညါအံၤယဲ, တၢ်လၢတၢ်သူၣ်ဒိၣ်သးဒိၣ် တၢ်သူၣ်လၢသးယဲၢ် တၢ်သူၣ်ဖျိးသးဖျိးန့ၣ် ပဘၣ်ဆၢဝဲ. ကဲန့ၣ်ဧါ, ဒီးဘၣ်ယၤအံၤ တၢ်သူၣ်ဒိၣ်သးဒိၣ်တအိၣ်မး လၢသုဖးခိၣ်န့ၣ်. အၢ ယၤပၢ်အဃိသတးန့ၣ် ဖဲက့ၤကၠီၤ မ့ၢ်တၢ်ပၢ်. သုဟဲက့ၤကၠီၤနၤလီၤ. အအံၤ တၢ်ထုကဖၣ်မနုၤလဲၣ်, တၢ်ဘၣ်မၤယဲ. ပၢ်တၢ်အံၤဆီကလဲၣ်မး ဖဲက့ၤကၠီၤအံၤနၤ. အအံၤ, ပှၤဟူဝဲတၢ်လၢဆီကလဲၣ်ယၤ နအီၣ်ယၤဝဲဝံၣ်မး, နအီၣ်ဘၣ်နီတဘျီမ့ၢ်ဧါ. ဒီး အီၣ်ဘၣ်ဝဲလဲၣ်, နဒၣ်ဝံၣ်နီၤန့ၣ်. ဘၣ်ဘၣ်နီၤ မ့ၢ်တဝံၣ်ဘၣ်ဒီး ယၤလံယဲယကီး. ဒီးအီၣ်နၤဝံၣ်ဘၣ်အီၤဆူလၢမူ, တမ့ၢ်မ့ၢ်နီၢ်က့ၤကၠီၤဒီးအီၣ်နၤဒီးက့ၤကၠီၤဒီးအီၣ်ပၢ်န့ၣ်, ပၢ်တအီၣ်ဘၣ်နီတဘျီယံၣ်ဘၣ်, ကအီၣ်နၤမ့ၢ်ယါန့ၣ်. ကိၣ်ပှ့ၤ ကိၣ်ပှ့ၤပၢ်, ကိၣ်ပှ့ၤဒၣ်ပၢ်. နတမိၣ်သးအီၣ်, တမိၣ်သးအီၣ် တမိၣ်သးအီၣ်ဝဲ, မ့ၢ်ကဲန့ၣ် ကိၣ်ပှ့ၤတဂၤစးလီၤ. ပၢ်တအါဘၣ်, တကလီၤလီၤ. တကလီၤညါ. တကလီၤဝဲ, အဃိပှၤ, တၢ်လၢတၢ်အဲၣ်မုၢ်နံၤန့ၣ် ပှၤတအိၣ်လၢတၢ်သူၣ်ဒိၣ်သးဖျိးဘၣ်, ပှၤတတဲအါတၢ်ယ့ၢ်ဘၣ်, ပှၤဘၣ်ဟ့ၣ်လီၤဝဲကစုဒုဖိလီၤ. ဒီးတၢ်တကလီၤညါ, လီၤတဲာ်အယဲၢ် သုကိၢ်ဝဲတဂၤတလိၤဒီး, မၤပ့ၢ်ဘၣ်ဧါ. မၤပ့ၢ်ဝဲယၤ, မၤပ့ၢ်ဝဲယၤ, တၢ်လၢတၢ်အဲၣ်တၢ်ကွံန့ၣ် အလုၢ်ပှ့ၤဒိၣ်ကတၢၢ်လီၤမး. အီ ယကဲန့ၣ်ဧါ. ယကဲန့ၣ်ဒီး, မ့ၢ်ကဲန့ၣ်, တကလီၤမ့ၢ်ဧါ. မ့ၢ်ပၢ်. အံၤ, တၢ်ဘျုးလီၤနီၤပၢ်. တၢ်ဘျုးလီၤ, တကလီၤ, တကလီၤ. တၢ်ဘျုးလီၤနီၤ. တဲဝံၣ်မးနီၤ. မ့ၢ်နအီၣ်စိဝဲဝံၣ်မး. တၢ်ဘျုးလီၤနီၤ. တၢ်ဘျုးလီၤနီၤ တၢ်ပၢ်နီၤ. ယဲလီၤနီၤ. ပၢ်ပၢ်ယၤက့ၤ. တၢ်အိၣ်နၤကဲဘၣ် တၢ်တလိၣ်တကလီၤညါဒီး တလိၣ်တကလီၤညါ, ပဝံၣ်ဃာ်ဃ့ယၤဒီး အဖိသၣ်န့ၣ် ပအီၣ်ဆိဒၣ်ပှၤသးပှၢ်မဲာ်ညါနီၤ, ပအီၣ်မံၤမးနၢ်ဟူဧါ, ပအီၣ်မံၤဘျဲမးနီၤ. အိ ဝံၣ်ဃ့ဒီး မိၢ်သးဆံၣ်ဆါဒီးတၢ်အံၤ, ကလဲၤဆံၣ်ဆါမိၢ်နီၤ. ပၢ်ပၢ်, ဝံၣ်မး. လၢမူ, နအီၣ်လၢာ်ညီဧါ. အီၣ်လၢာ်ဝဲပၢ်ပၢ်တၢ်ဝံၣ်ဒီး. ဒီးတူၢ်လၢမူနအီၣ်လၢာ်လီၤကဲလဲၣ် ပာ်တံၢ်နဝၤကဲးအံၤမး. ဒီးပၢ်ပၢ်သံယါဝဲလဲၣ်, နတဲသးပှၢ်မ့ၢ်ဖိသၣ်န့ၣ်လီၤဒီး.